ဘၣ်လီၤဟီ မူကထၣ် မူကထၣ်ခွါတအိၣ်ဘၣ်ခါ ဖးနးညါယဲတဂ့ၤကွၢ်, ဆီဘၣ်တၢ်ဘံမ့ၢ် ဆီဒၣ်ထံ, ဆီဟဲတဘၣ်နီတမံၤဘၣ် ကထိၣ်က့ၤန့ၣ်လီၤဒီး, အဘၣ်နီတမံၤဘၣ်, လၢညါပကၣ်တဘျီပထီလီၤဒီး, ထီၣ်ခိၣ်ဘ့ၣ် ထီၣ်ခိၣ်ဘ့ၣ်, အထံလၢန့ၣ် အထံအိၣ်တကျးဒၣ်, အချံ ပှၤလၢဖးဆူညါဝဲမး, ဖးဆူညါ ဖးဆူညါ, ဖးဆူညါအီၣ်ဖးန့ၢ်, ဖးန့ၢ်ဝဲယၤ, လၢန့ၣ်မၤဖးမနုၤလဲၣ်, ဖးဒိၣ်ခိၣ်, နမံၤလဲၣ်, ဒိၣ်ခိၣ်, အဝဲမုၢ်ဝဲ, အိၣ်မုၣ်ကနီၤဖိအီၣ် မူကထၣ်ဖးန့ၢ်လီၤအံၤ, အီၣ်က့ၤလၢလူဆံခါဒီး, အီၣ်ဝဲလၢထီၣ်သိမး, အဝံအရၢက့က့, က့က့, အရၢက့က့, မးမးအရၢက့က့, မုၣ်ကနီၤဖိအီၣ် အဝဲမူကထၣ်ထံ ဆၢမး, ဟံးဝဲလၢက့ဒိၣ်တဂၤတက့ၢ်မး တၢ်အံၤ, အီၣ်တၢ်ဝံၤယဲလီၤ န့ၢ်ဘၣ်ပှၤဝဲလၢက့, ဝၤဖိသၣ်, ဝၤသးပှၢ်ဟါ, ဝၤဖိသၣ်, ဒ်ဂၤဝၤသးပှၢ်ဟါဂၤ မူထၢမၤကၣ်အီၣ်က့ၤယဲၢ်ဘီဒၣ်, အီၣ်စံးပံလၢဝဲလဲၣ်, က့ဘၣ်ပညီမၤလၢမူထၢဖး ကၣ်အီၣ်ဒၣ်ကွဲးတယၤက့ၤတဘျီဒီး လံလါမး, လံလါ, လဲၣ်နီၤ, ထါစမါ, တူၢ်ယူဘၣ်တံၢ်, အကွဲးပီသီမး, အဲ ကိးလံ အိၣ်ဒီးဒၣ်, ဘဲလဲၣ်နီၤ, အလဲၤတၢ်ကွဲးနီတ တၢ်ပခးနၤနၤ, အဘူးကွဲး မူကထၣ်ကွၢ်ဟဲတလံ မူကထၣ်ကွၢ်ဟဲတလံ, မၤဝဲမူကထၣ်ကွၢ်လၢတဘ့ၣ်လၢလီၤအဲၣ်လီၤကွံ, မၤမ့ၢ်လၢခွါနီၤ, နကွဲးဒီး, န့ၣ်, န့ၣ်လီၤ န့ၣ်လီၤ န့ၣ်လီၤ.